အဝဲပှၤဟဲကွၢ်ဒၣ်မ့ၢ်အိၣ်န့ၣ် နကထံၣ်လီၤဖျါထီၣ်ဖဲန့ၣ်တဂၤခံဂၤယဲန့ၣ်မး, မၤ မ့ၢ်ဆီၣ်ကဲးဖိဘၣ် ယဝဲယမၤထီၣ်ယခိၣ်ယံာ်ယၤ ပှၤဟဲကွၢ်နီၢ်နီၢ်လံဧါ. တထံၣ်ဖျါနီၢ်လံ, တထံၣ်ဖျါနီၢ်ဂၤဒံးဘၣ်. ခီလၢပၢၢ်ထီၣ်တဂၤမး, မ့ၢ်ပၢၢ်ထီၣ်ဒီးပကတဲမး. နကွၢ်လံဧါ. ဖျါထီၣ်တဂၤလံဧါ. ဖျါထီၣ်တဂၤလံဧါ. ถ่ายทอดสดอยู่ ดูสิว่า ခံဂၤလံဧါ. ခံဂၤလံနီၤ. ကဲ အဝဲတဟါညါအံၤနီၤ ဒီပုၢ်ဒီဝဲၢ်သ့ၣ် ယဆိကမိၣ်သးလၢ ယကဘၣ်ကတိၤလီၤတၢ်လၢ live တစဲးဖိနီၤ, ဘၣ်မတၤဒ်လဲၣ်န့ၣ် ယဆိကမိၣ်သးမ့ၢ်တၢ်ဂ့ၢ်လၢအရ့ဒိၣ်တခါနီၤ ယကဘၣ်ကတိၤလၢတဟါညါအံၤမးနီၤ. တၢ်ဂ့ၢ်တၢ်ကျိၤန့ၣ် အဝဲ ဆၣ်လၢမူအကဲ တၢ်ဂ့ၢ်တၢ်ကျိၤန့ၣ်ဒီး မ့ၢ်ဝဲဒၣ်တၢ်ဂ့ၢ်လီၤလၢပကလဲၤမၤစၢၤ ဒ်သိးဒီးယအိးထီၣ်တၢ်မၤစၢၤလၢညါတဘျီနီၤ လၢယတဲလၢယကလဲၤလၢသုးက့ယဲၢ်နီၤ, ဘၣ်ဆၣ်နာ်က့ခီန့ၣ် ခဲခါအံၤန့ၣ် တၢ်ဆီတလဲအိၣ်ထီၣ်တစဲးဖိနီၤ, ပကလဲၤအါထီၣ်လၢသုးက့သၢတတီၤကဒီးနီၤ, ခီပညီပကလဲၤသုးက့သၢ ဒီးသုးက့ယဲၢ်နီၤ, ဒီးယကပာ်ဖျါထီၣ်ဝဲဒၣ်ပှၤလၢ အမၤစၢၤတၢ်အမံၤအသၣ်တစဲးဖိနီၤ, ဒီးပစံးဘျုးစံးဖှိၣ်ဘၣ် မုၢ်ဂၤကျၢၢ်ဖံနီၤ လၢအဝဲဒၣ်မၤစၢၤဝဲဒၣ်စ့န့ၣ် ဃုမၢနီၤ, ဝံၤဘျီန့ၣ်ဒီးခံဂၤတဂၤန့ၣ် ကျိၣ်သီၣ်မုာ်နီၤ, ဒ့ခွါကျိၣ်သီၣ်မုာ်မၤစၢၤဝဲဒၣ် 1 ကလး, ဒီးဝံၤဘျီန့ၣ် သၢဂၤတဂၤန့ၣ် ထူစ့နီၤ, ယသကိးအိၣ်လၢကီၢ်အမဲရကၤ မၤစၢၤဝဲဒၣ် 44,510 နီၤ, လွံၢ်ဂၤတဂၤန့ၣ်နီၤ အဲၣ်ဆၢဒီးဖးကိနီၤ မၤစၢၤဝဲဒၣ် 5 မၢ, ဒီး ယဲၢ်ဂၤတဂၤ အကတၢၢ်တဂၤအံၤန့ၣ်နီၤ ဟဲဝါနီၤ, ဟဲဝါဒီးအသကိးတဂၤနီၤ, ဝံသးစူၤဖီ ယကဟးဃုဆိအမံၤထံၣ် ဟဲဝါဒီးအသကိးတဂၤ, ဟဲဝါဒီးအသကိးတဂၤန့ၣ် မံၤဝဲဒၣ်လၢမီၤခွါနီၤ, အဝဲဒၣ်ဟ့ၣ်လီၤဝဲဒၣ် သိပှ့ၤလၢတၢ်လဲၤတၢ်က့ၤ တဘျီညါအံၤအဂီၢ်န့ၣ်နီၤ, ခဲလၢာ်န့ၣ် 54,995 ဘးနီၤ, အစတၢ်ခါန့ၣ် လဲၤထုးထီၣ်တန့ၢ်ဘၣ်နီၤ, ယန့ၢ်ဝဲဒၣ်စ့န့ၣ် 54,995 ဘး, အဃိသတးဒီးနီၤ စ့ခဲလၢာ်န့ၣ်နီၤ ဒီးသိပှ့ၤဒီးတၢ်လဲၤတၢ်ဒီးဝံသးစူၤ သိပှ့ၤဒီးကျိၣ်စ့လၢပန့ၢ်ပာ်စၢၤလၢညါသ့ၣ်တဖၣ်န့ၣ် ဒိးန့ၢ်ဘၣ်ဒၣ်စ့ခဲလၢာ်န့ၣ် 71,005 ဘးနီၤ, 71,005 ဘးန့ၣ် ယကရှဲပၠးတမူတကိးသ့ၣ်တဖၣ်ဒ်အံၤ, အတိခိၣ်န့ၣ် အဝဲ တချုးကတိၤဒံးဘၣ်န့ၣ် ဘၣ်ဃ့ဝံသးစူၤဆိဘၣ်စၢၤ ပှၤလၢအဆှၢဃီၤကျိၣ်ဆှၢဃီၤစ့သ့ၣ်တဖၣ် ဒီးတမူတကိးလၢအကွၢ်တၢ်သ့ၣ်တဖၣ်န့ၣ် ဒိၣ်မးနီၤ, ဘၣ်ဃ့ဝံသးစူၤဆိသပှၢ်ပှၢ်လီၤ. တၢ်တဘျီညါအံၤခီဖျိလၢ ယတၢ်အိၣ်ဆူၣ်အိၣ်ချ့တဂ့ၤဘၣ်နီၤ, အတိခိၣ်န့ၣ်ဒီး ယဆိကမိၣ်လၢယလဲၤကကဲမးနီၤ, ဘၣ်ဆၣ်နာ်က့ဒီးတၢ်တခီညါအံၤ တၢ်မၤတံာ်တာ်ယၤအမျိုးအါနီၤ, ယဘၣ်တၢ်ဆါတၢ်ဆါဆံၣ်ဆၢ အနီၢ်ကီၢ်န့ၣ် ယဘၣ်ဖးယံာ်လံနီၤ, တၢ်ဆါဆံၣ်ဆၢတခါန့ၣ် လၢယဘၣ်အီၣ်ကသံၣ်ဒီယုၢ်လီၤနီၤ, အဝဲန့ၣ်တၢတမျိုးဒီးခံခါတခါန့ၣ် အဝဲဒၣ်တၢ်သိတၢ်ချါအိၣ်လၢယသွံၣ်ကျိၤအပူၤနီၤ, အဝဲန့ၣ်ကဲထီၣ်တၢ်ကီတၢ်ခဲတခါ ဒီးတၢ်ဆူးတၢ်ဆါလၢယဘၣ်သဂၢၢ်ခဲခါအံၤန့ၣ်နီၤ, ကဲဝဲဒၣ်ယသးစံၣ်ဟူးနီၤ, ယသးစံၣ်ချ့ အဃိသတးဒီး ကသံၣ်သရၣ်တဲဝဲဒၣ်လၢနသးစံၣ်ချ့န့ၣ်နီၤ, နမ့ၢ်ဟးမ့ၢ်လီၤဘှံးလီၤတီၤန့ၣ် နသးန့ၣ်ကဘၣ်မၤတၢ်ဃၢဒိၣ်န့ၢ်အလီၢ်ဒံး, အဃိသတးဒီးန့ၣ်ဒီး တၢ်ဘၣ်ယိၣ်ကအိၣ်ဘၣ်ဖုးလၢယဂီၢ်နီၤ, အဃိသတးဒီးတၢ်ကီတၢ်ခဲကကဲထီၣ်ဘၣ်ဖုးနီၤ, အဝဲန့ၣ်ဒီးယဘၣ်ဃ့ဝံသးစူၤတမူတကိးတပှၢ်ပှၢ်လၢ ယလဲၤတသ့လၢၤဘၣ်နီၤ, ဘၣ်ဆၣ်သနာ်က့ ဘၣ်ယိၣ်တၢ်တဂ့ၤ ကိၢ်တၢ်တဂ့ၤနီၤ, ယလဲၤတသ့လၢၤဘၣ် ဘၣ်ဆၣ်သနာ်က့နီၤ, ယအးလီၤက့ၤဝဲဒၣ်လၢယသကိးတဂၤအံၤ ဒီးတၢ်တဂၤအံၤအစုပူၤနီၤ, လၢတၢ်လဲၤတၢ်က့ၤတဘျီညါ ကျိၣ်စ့ 71,005 ဘးန့ၣ်နီၤ, ယနီၤဖးအီၤသၢမျိုး သၢခါနီၤ, တိခိၣ်တခါန့ၣ် ယကဟ့ၣ်လီၤဝဲဒၣ်စ့လၢတၢ်တဂၤအစုပူၤလၢကလဲၤပှ့ၤန့ၢ်ဝဲဒၣ် ပှၤသုးဖိအခီၣ်ဖံးနီၤ, လၢဂၢၤသး အဂၢၤကီၢ်ဝံသးစူၤ ဂၢၤကီၢ်သုးရ့ၣ်တၢသုးက့ယဲၢ်နီၤ, ခီၣ်ဖံးဖဲန့ၣ်န့ၣ် အခိၣ် 50 ပှ့ၤ, အခီပညီန့ၣ် ကနီၤဖးနီၤလီၤကွံာ်ဖဲန့ၣ်န့ၣ် 12,500 နီၤ, ယကဟ့ၣ်လီၤလၢယသကိးဘိဟးအစုပူၤ, အဝဲကလဲၤပှ့ၤန့ၢ်က့ၤဝဲဒၣ်အခီၣ်ဖံးလၢပှၤသုးဖိအဂီၢ်နီၤ, ဒီးစ့ခံခါတခါန့ၣ် ယကဟ့ၣ်လီၤလၢယသကိးတဂၤအစုပူၤ, အတဂၤအံၤန့ၣ် ပကိးလၢသုးခိၣ်ပဒဲနီၤ, ဝံသးစူၤလီၤနီၤ, အဝဲဒၣ် ယနၢ်ပၢၢ်အီၤနီၤ, အဝဲဘၣ်ဟးလၢတၢ်မဲာ်ညါတလီၢ်လီၢ်အဃိသတးဒီးန့ၣ်ဒီး နီၢ်ကီၢ်န့ၣ်ဒုး မ့ၢ်သ့ခီန့ၣ်မး ယတဘၣ်သးမၢအဝဲဒၣ်မၤဖျါသးယံၢ်ဘၣ်, ဘၣ်ဆၣ်နာ်က့ဒီး လၢတသ့တဘၣ်ဘၣ်အဃိနီၤ, ကျိၣ်စ့သ့ၣ်တဖၣ်တၢ်ခီပညီ ယကဘၣ်ဟ့ၣ်လီၤလၢအစုပူၤနီၤ, လၢကလဲၤဝဲဒၣ်လၢ သုးက့သၢ သုးရ့ၣ်သၢနီၤ, စ့န့ၣ် ယကနီၤလီၤဒီးဖဲန့ၣ်ဒီး 27,252 ဘးနီၤ, 27,252 ဘး, ပသုးခိၣ်ပဒဲအဝဲဒၣ်ကလဲၤကွၢ်ကျဲၤက့ၤဝဲဒၣ် လဲၤဟ့ၣ်လီၤက့ၤဝဲဒၣ်ပှၤသုးဖိဖဲသုးက့သၢသုးရ့ၣ်သၢဖဲန့ၣ်န့ၣ်နီၤ, ကန့ၢ်တဂၤပှဲၤမၢလၢစ့ပယီၤလဲၤတဲတဘၣ်ဘၣ်, မ့ၢ်တကလးကထီၣ်ဘး တကလးဘျဲၣ်ဃီအတဲတဘၣ်ဘၣ်နီၤ, အဃိသတးဒီး အဝဲကဒိးပၠးက့ၤဝဲဒၣ်တၢ်ဂီၤမူသ့ၣ်တဖၣ်နီၤ, လၢခံယကဟဲရၤလီၤဒုးကွၢ်က့ၤ တမူတကိးသ့ၣ်တဖၣ်နီၤ, အဃိသတးဒီးအဝဲန့ၣ်ခံခါတခါ, ဒီးသၢခါတခါဃီန့ၣ်နီၤ လၢသုးက့ယဲၢ်အဂီၢ်နီၤ, သုးက့ယဲၢ်အဂီၢ်န့ၣ် ကဟ့ၣ်လီၤကဒီးလၢယသကိးဘိဟးအစုပူၤနီၤ, 27,952 252 ဘး ပှဲၤသီၣ်သီလီၤ ခံတီၤအံၤ, သုးက့သၢအတၢ်ဒီးသုးက့ယဲၢ်အတၢ်န့ၣ် ဟ့ၣ်လီၤပှဲၤသီၣ်သီလီၤ သိၣ်စ့သ့ၣ်တဖၣ်. အဃိသတးဒီး 292,252 ဘး ပာ်ဖှိၣ်ခံဘျီဒီးပာ်ဖှိၣ်ဒီး 1,025 န့ၣ် စ့န့ၣ်လီၤလၢဝဲဒၣ် 7,105 ဘးနီၤ. အဃိသတးဒီးအဝဲအံၤန့ၣ် ဘၣ်ဃ့ဝံသးစူၤဘၣ်တမူတကိး ဒိၣ်မးဒ်သိးဒီးယတဲမုၢ်ကီၢ်န့ၣ်လီၤ. အဝဲဒၣ်ကဟံးက့ၤမူဒါလၢယဂီၢ် လၢသုးက့ယဲၢ်တကပၤ ဒီးလၢခီၣ်ဖံးပှ့ၤတကပၤ, မ့မ့ၢ်လၢအံၤတဂၤဃီန့ၣ် ကဟံးက့ၤမူဒါလၢသုးက့သၢတကပၤ, ဒီးတၢ်ဂီၤမူန့ၣ် ဖဲယတမူတကိးသ့ၣ်တဖၣ်လဲၤဒိဝဲဒၣ်မ့ၢ်ဝံၤဘျီန့ၣ် ကဟဲက့ၤကၠီၤန့ၢ်ယၤန့ၣ်လီၤ. ပတၢ်ရဲၣ်တၢ်ကျဲၤနီၢ်ကီၢ်န့ၣ် ပတဲပာ်လီၤသး တသီခံသီလံ, မုၢ်နံၤမုၢ်သီဟီယတတဲဘၣ်, ဘၣ်မတၤဒ်လဲၣ် ယဆိကမိၣ်လၢပကလိၣ်ဘၣ်တၢ်ဘံၣ်တၢ်ဘၢတစဲးဖိ လၢပကလဲၤဘၣ်ဆၣ်နာ်က့ဒီး ဖဲအဆိအချ့အံၤလီၤ. ဖဲအဆိအချ့အံၤလီၤ. မ့မ့ၢ်လၢကျိၣ်စ့ဃီန့ၣ် ယကဟဲလီၤကၠီၤဘၣ်ဘၣ် အဃိသတးဒီး လၢဂီၤဂီၤနီၢ်ကုာ်မး ယဆိကမိၣ်လၢယကဘၣ်ဟဲအးလီၤက့ၤလၢ ယတကိးဘိဟးစုပူၤ ဒီးအဝဲဒၣ်ကကွၢ်နီၤလီၤက့ၤဝဲဒၣ် မ့မ့ၢ်လၢမုၢ်နံၤမုၢ်သီလၢကလဲၤဝဲခီန့ၣ် ကတဲလီၤက့ၤဝဲဒၣ်အသးတဘျီကဒီး. ယဆိကမိၣ်လၢ တၢ်လီၢ်တၢ်ကျဲလၢနကလဲၤန့ၣ် နအဲၣ်ဒိးတဲအါထီၣ်တမံၤမံၤဧါ. အဝဲယအဲၣ်ဒိးတဲအါထီၣ်ကဲဖိနီၤ, အဝဲန့ၣ်န့ၣ် ပကွၢ်က့ၤ ခီမ့ၢ်တၢ်ခဲလၢာ်လၢတၢ်အိၣ်သးအပူၤမ့ၢ်နီၤ, ပမၤစၢၤဝဲဒၣ်လၢတၢ်အိၣ်သးဒ်သိးပတဲခံတီၤမ့ၢ်နီၤ, လၢဝဲကီၢ်သူလ့ၤ တၢတတီၤ ဒၣ်ဝဲန့ၣ်န့ၣ်, ဒၣ်ဝဲန့ၣ် ဘၣ်ဃးလၢ သုးက့သၢ သုးရ့ၣ်သၢတတီၤ, အဝဲန့ၣ် ပှၤဖိသၣ်လၢပကမၤစၢၤခဲအံၤသ့ၣ်တဖၣ်န့ၣ် တီတီလၢခဲအံၤန့ၣ် သုကနၢ်ဟူဘၣ်လၢတၢ်ကစီၣ်လီၤ. တၢ်ကဲထီၣ်သးလၢပှၤလၢ အဝဲ တၢ်ဒ်သိးခဲအံၤပဒုၣ်ဒါကမၤဝဲဒၣ်အကျဲကပူၤလၢပမ့ၢ်ဒၣ်ပှၤဖိသၣ်သ့ၣ်တဖၣ်န့ၣ်အဂီၢ်လီၤ. ဘၣ်မနုၤအဃိန့ၣ် ပကွၢ်ကဒါက့ၤဒီးတၢ်သ့ၣ်တဖၣ်န့ၣ် မ့ၢ်တၢ်လိၣ်ဆိအဃိသတးဒီး ပဟ့ၣ်အီၤလၢ priority လၢတၢ်လိၣ်ဆိဒီးပမၤစၢၤဆိအီၤဒ်န့ၣ် အဝဲဆိကမိၣ်သးဒီး ပှၤလၢမၤစၢၤတၢ်န့ၣ်သ့ၣ်တဖၣ်ဒီးကနၢ်ပၢၢ်ဝဲ, ဘၣ်သ့ၣ်ပမ့ၢ်တဲသုးက့ယဲၢ်ဒီဘ့ၣ် သုးက့သၢဒီဘ့ၣ်ဒ်န့ၣ် ဖဲဒၣ်တၢ်လီၢ်လၢအလိၣ်ဆိဒီး တၢ်ကဘၣ်ကဲထီၣ်သးလၢမုၢ်ဆ့ၣ်မုၢ်ဂီၤဒီး ကဲထီၣ်တ့ၢ်လၢအသးလံ အိၣ်တ့ၢ်လံ အဃိသတးဒီး ပတဲဆ့ ပဆၢမုၢ်လၢ်လၢသုကနၢ်ပၢၢ်လီၤမး ဒီးတၢ်ဘျုးဖးဒိၣ်လၢသုမၤစၢၤတၢ်လီၤမးနီၤ, လၢပလီၢ်ပကျဲဒၣ်ဝဲဒီး ပကမၤလၢအဂ့ၤကတၢၢ်မးနီၤ. မ့ၢ်ဝဲ မ့ၢ်ဝဲ, မ့မ့ၢ်လၢတဂၤအဲၣ်ဒိးတဲတၢ်တစဲးဖိယၤ လၢသုးက့သၢတကပၤ ယနၢ်ပၢၢ် အဝဲဒၣ်အိၣ်လၢတၢ်မဲာ်ညါအဃိသတးဒီး တဘၣ်နီတမံၤဘၣ်, ဘၣ်ဆၣ်နာ်က့ဒီး ယတၢ်ဂီၤမူဒုးသုထံၣ်ဘၣ်လီၤတံၢ်လီၤဆဲးဒၣ်တၢ်လီၤ တၢ်ကီတၢ်ခဲတအိၣ်ဘၣ်နီၤ. ယဆိကမိၣ်သးလၢဘၣ်ဒီးပဘၣ်မၤကတၢၢ်က့ၤ live ထဲထဲအံၤလီၤနီၤ. စံးဘျုးစံးဖှိၣ်ဘၣ်သုကိးဂၤ လၢသုဟဲနုာ်လီၤကွၢ်တၢ်ဒီးပှၤလၢဆှၢဃီၤကျိၣ်ဆှၢဃီၤစ့သ့ၣ်တဖၣ်ကိးဂၤဒဲး, ဆှၢဃီၤန့ၢ်ပှၤသုးဖိမ့ၢ်ဂ့ၤ ဆှၢဃီၤန့ၢ်သိပှ့ၤမ့ၢ်ဂ့ၤ, စံးဘျုးဘၣ်သုဒိၣ်မး, ယွၤကဆိၣ်ဂ့ၤဆိၣ်ဝါက့ၤသုကိးဂၤဒဲး, တၢ်ဘျုးလီၤ.